Okay, okay. အိၣ်ဆူၣ်အိၣ်ချ့သုဝဲကိးဂၤဒဲးနီၤ, ပှၤကလုာ်ပှၤကညီဖိ, သူၣ်ဘီၣ်သးစၢ် သူၣ်ကံၢ်သးပှၢ်, ခိၣ်နၢ်သိၣ်ဒူခဲလၢာ်, တဂီၤညါအံၤ ယအဲၣ်ဒိးဟဲတဲ ရှဲတၢ်ဂ့ၢ်တခါ, တၢ်တခါအံၤ ပှၤဆှၢညါ တၢ်တခါအံၤအိၣ်ဘ့ၣ်လၢ 10 20 ညါအဃိန့ၣ် အနီၢ်ကီၢ်န့ၣ် ပှၤသံကွၢ်ယၤတၢ်အံၤ တဘျုးလၢဘျီလံလၢာ်ဒီး ယသံသကိးခိၣ်နၢ် လၢကမံးတံာ် လီၢ်ခၢၣ်သးကမံးတံာ်သ့ၣ်တဖၣ် ထီဘိကမံးတံာ်သ့ၣ်တဖၣ် တနၢ်နၢ်ဝဲပၢၢ်မးနီၤ, နာ်က့န့ၣ် လၢဖိဒံဖိသၣ်တနီၤနီၤနၢ်ဝဲတပၢၢ်အဃိန့ၣ် တဂီၤညါအံၤန့ၣ် ယကဟဲတဲရှဲက့ၤဝဲတၢ်တခါ, ယကဟ့ၣ်ဝဲ message လိၤလိၤဆူပှၤတဂၤအိၣ်လီၤ. အဃိန့ၣ် ယအဲၣ်ဒိးတဲဒ်အံၤလီၤ, တၢ်ချံလၢသုဖှံန့ၣ် သုကိးဘၣ်က့ၤသ့, ယအဲၣ်ဒိးတဲ, အဃိန့ၣ်ဒ်သိးသုတကိးဘၣ်က့ၤတဂ့ၤန့ၣ်ဒီး ယအဲၣ်ဒိးတဲဝဲပှၤတဂၤလိၤလိၤ လၢဟံးန့ၢ်တၢ်ဂီၤခိၣ်, ဒီးအဝဲအိးထီၣ်ဝဲ page နီၤ, ဟံးန့ၢ်တၢ်ဂီၤခိၣ်ဒီးအိးထီၣ်ဝဲ page န့ၣ်ဝံၤတဲ ကတိၤအၢကတိၤသီဝဲဒၣ် ပဝဲဒၣ်ပ KTLA, ဒ်သိးဒီးယတံၤသကိးယဖိယလံၤ အသူၣ်ကလီစှၤသးကလီစှၤအဂီၢ်န့ၣ် အဝဲသ့ၣ်မၤဝဲ, ဒ်သိးဒီးယတံၤသကိးသ့ၣ်တဖၣ်န့ၣ် သုတနာ်အီၤလၢယၤတဂ့ၤ ဒီးအဝဲသ့ၣ်န့ၣ်မၤဝဲ, ပှၤမၤတၢ်ဝဲမတဂၤလဲၣ် အဲလံဘၢၣ်ဆိနီၤ, အဲလံဘၢၣ်ဆိတဘျီခါ လၢနလီၤဘၣ်ထီၣ်လၢ ဒီးနီၣ်ဝလၣ် ယဆှၢလီၤစ့နီၤ, ယဆှၢလီၤစ့လၢ နီၣ်ဝလၣ်အဒုးအိၣ်ထၣ်အစုပူၤန့ၣ် ဒီးယမၢပှၤလဲၤဝ့ယၤသု, ဒီးပှၤလဲၤထုးထီၣ်က့ၤသု, ဒီးယဆှၢလီၤကျိၣ်ဆှၢလီၤစ့ ဒီဒူၣ်ဒီထၢ, သု KNU တဆှၢလီၤန့ၢ်သုစ့နီတဘျီဘၣ်, စ့လၢတုၤလီၤရၢန့ၣ် မ့ၢ်ဒၣ်ယစ့ခဲလၢာ်လီၤ. ယမ့ၢ်တဲလၢတၢ်ကတိၤလၢာ်န့ၣ်, ဒီးနထူၣ်ဖျဲးထီၣ်က့ၤ, ဝံၤဒီးသုထူၣ်ဖျဲးထီၣ်က့ၤဝံၤန့ၣ်ဒီး အဝဲကွဲၤထူဝ့ဒီးမူတူစ့ဖိဒီး တၢ်လၢမူတူန့ၣ် မ့ၢ်ယဖုလီၤ. ဘၣ်ဆၣ်သနာ်က့ ပှၤလဲၤတၢ်တဘၣ်ကျဲဘၣ် တမ့ၢ်ယဒီဆွေဒီမျိုးဒံးဧါ, တပာ်လၢတမျိုးစ့ၢ်ကီးဘၣ်. ယတဲလိၤတၢ်လၢယၤအံၤ လဲၣ်ညိမကီလဲၣ်ညိလီၤ, လဲၣ်မးမကီလဲၣ်မးလီၤ. အဃိန့ၣ် ပတၢ်ဆိကမိၣ်တဒ်သိးဘၣ် ပပီၢ်လီၤခံသ့ဘၣ်. ယအဲၣ်ဒိးတဲသု ရှဲရှဲဖိလီၤ. ပတၢ်ထံၣ်တဒ်သိးဘၣ်, ပတၢ်လဲၤကျဲတဒ်သိးဘၣ် ပပီၢ်လီၤခံတသ့ဘၣ် တန့ၢ်ဘၣ်နီၤ. အဃိန့ၣ် ဖုမူတူန့ၣ် အဝဲသူအီၣ်ဝဲဒၣ်လၢယၤနၤ, သူအီၣ်လၢအလံၤယၤနၤ, အဃိန့ၣ်ဒီး လဲၤတၢ်သ့, တၢ်ထံၣ်ဒ်သိး, တၢ်အီၣ်ဒ်သိး, တၢ်အီဒ်သိး, တၢ်အိၣ်တၢ်ဆိး, တၢ်အိၣ်မူအိၣ်ဂဲၤဒ်သိးအဃိန့ၣ် အဝဲသ့ၣ်လဲၤတၢ်ကျဲတဘိဃီသ့. Okay, အဃိန့ၣ် ယအဲၣ်ဒိးတဲနၤ ရှဲရှဲဖိလီၤ အဲလံဘၢၣ်ဆိ တၢ်ဂီၤခိၣ်လၢနဟံးန့ၢ်တၢ်ဂီၤခိၣ်တဘ့ၣ်န့ၣ် ဖျိးဝဲ, န page ဝဲန့ၣ် ဖျိးဝဲတဘျီဃီ, နမ့ၢ်တဖျိးဘၣ် ဒ်နဖှံသိး, ယကမၤနၤကယီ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  တုၤနလီၤမၢ်, ယကတဲနၤရှဲရှဲလီၤ. အဝဲန့ၣ်ယဟ့ၣ်နၤလိၤလိၤဖိလီၤ, message ဝဲန့ၣ် ဝဲဒၣ် ပတကူၣ်အၢပှၤကညီဘၣ်, ပအိးထီၣ်ကီၢ်သူလ့ၤ, ပှၤလၢအအိးထီၣ်ကီၢ်သူလ့ၤ ဒီးတီခိၣ်ရိၣ်မဲဂုာ်ကျဲးစၢး, ယကတဲသု, ယတၢ်ဖံးတၢ်မၤအခီၣ်ထံးနီၤ, အဝဲန့ၣ်ယတံၤသကိးခဲလၢာ်ကသ့ၣ်ညါထွဲဝဲ တံၤသကိးလၢအမၤဃုာ်တၢ်ဒီးယၤသ့ၣ်တဖၣ်, တချုးဖဲပဒုးအိၣ်ထီၣ်ကီၢ်သူလ့ၤဆၢကတီၢ်န့ၣ် ပှၤလၢအဂုာ်ကျဲးစၢးဝဲဒၣ် ဒ်သိးကီၢ်သူလ့ၤကအိၣ်ထီၣ်အဂီၢ်န့ၣ် ပဂုာ်ကျဲးစၢး, ပှၤလၢအဂုာ်ကျဲးစၢးတၢ်မတဂၤလဲၣ်. ကီၢ်အမဲရကၤ ယဒုးအိၣ်ထီၣ်စုလီၢ်ဃုာ်စၢဖှိၣ်ကရၢကန့ၢ်အဂီၢ်န့ၣ် တၢတနံၣ်တန့ၢ်ဘၣ်, ခံနံၣ်တန့ၢ်ဘၣ်, တၢတနံၣ်န့ၣ် ခီဖျိလၢ ပတကိးတဂၤ အဝဲယတကိးပၠးအံၤသုမံၤဘၣ်, အဝဲတတူၢ်လိာ်ဘၣ်. ဘၣ်ယိၣ်ဝဲဒၣ်လၢပကဒိၣ်စိ ပကဝဲကၠီဒုးအုးတၢ်ဆိကမိၣ်အိၣ်ဒံးန့ၣ်အဃိန့ၣ်, ဒီးလၢခံတနံၣ်မး ပဒုးအိၣ်ထီၣ်က့ၤ စုလီၢ်ဃုာ်စၢဖှိၣ်ကရၢ ဘၣ်ဃးလၢ KCU န့ၣ်န့ၣ်, ဝံၤလၢခံက့ၤမး ပလဲၤတဆီတဆီဒီး တၢ်ရဲၣ်တၢ်ကျဲၤနီၤ, လဲၤထီတဆီ ယရဲၣ်ကျဲၤဝဲတဆီတဆီန့ၣ်ဒီး လီၢ်ခံက့ၤန့ၣ် ပဒုးအိၣ်ထီၣ်က့ၤဝဲဒၣ် ဖဲ မ့ၢ်တဟဲလၢထူဟဲလၢယွၤဘၣ်န့ၣ် ပမၤတၢ်တသ့နီတမံၤဘၣ်. ခီဖျိလၢ ပ သုးခိၣ်ကျၢၢ်ခံ သုးခိၣ်ဘၣ်ဝါ ဒီးအဖိလံၤဒီး မၤသံဝဲပယီၤ25ဂၤန့ၣ် ဝံၤလီၢ်ခံန့ၣ် ပသုးခိၣ်ကျၢၢ်နၢၤဒါန့ၣ်ဒီး ထီၣ်ခးဝဲအဝဲသ့ၣ်ဒီး ခီပညီန့ၣ် တာဝန်ယူမှု တာဝန်ခံမှု လၢအဝဲသ့ၣ်ဖီခိၣ်န့ၣ်ဒီး ပှၤဖျိးအီၤဖဲန့ၣ်ဒီး ပဝဲန့ၣ်ပဟံးန့ၣ် န့ၢ်က့ၤအဝဲသ့ၣ် အဝဲတဘျီဒီး အဝဲသ့ၣ်တဘျီဒီး ပထီလီၤအံၤ ကီၢ်သူလ့ၤ KTLA န့ၣ်လီၤ. သုမၤဟးဂီၤတန့ၢ်ဘၣ်. ဟးထီၣ်န့ၢ်နံၣ်ခံနံၣ်ဘျဲၣ်လံ. အဃိန့ၣ် သုမၤပှၤဂၤမ့ၢ်န့ၢ် သုမၤဖုကစၢၢ်တန့ၢ်ဘၣ်. ယတဲသုလိၤလိၤလီၤ. KTLA မ့ၢ်ကစၢ်ယွၤ ကဒုးတုၤအီၤလၢကီၢ်တၢ်စံးပာ်လၢအမ့ၢ်ကီၢ်သူလ့ၤ, ယအဲၣ်ဒိးတဲသု, ကီၢ်သူလ့ၤစံးတၢ်န့ၣ် မိၢ်ပၢ်ဖံဖုမံမီၢ်ပာ်ဝဲ ကီၢ်လါ, ကီၢ်သူလ့ၤန့ၣ် ကီၢ်လါအပူၤန့ၣ် သုကဘၣ်ဒုးအိၣ်ထီၣ်ဝဲဒၣ် ကီၢ်သူလ့ၤ, ပှၤကညီဖိအကီၢ်န့ၣ် ကဘၣ်မ့ၢ်ဝဲကီၢ်သူလ့ၤ, မ့ၢ်ဒၣ်ကီၢ်တၢ်စံးပာ်တဘ့ၣ်လၢ မိၢ်ပၢ်ဖံဖုဒီးတၢ်ထံတၢ်တီကစၢ်ယွၤ တီၤရဲၣ်ကျဲၤဃာ်ဝဲ, အခဲအံၤပှၤလၢအက့ၤကတုၤလၢကီၢ်တၢ်စံးပာ်တအိၣ်နီတဂၤဒံးဘၣ်. ပမ့ၢ်ကွၢ်က့ၤလၢပှၤအံၣ်စရ့လးဖိန့ၣ် အဝဲသ့ၣ်န့ၣ်လၢကက့ၤတုၤလၢကီၢ်တၢ်စံးပာ်န့ၣ် အဝဲဒၣ်ပှၤအံၣ်စရ့လးဖိဒီးန့ၣ် ဘၣ်ဟးကဲကုၢ်ခိၣ်ဆါလၢကီၢ်အဲၤကူပတူးအနံၣ်100 200လၢ ဝဲကဒီးလၢပှၢ်မုၢ်သီထိပူၤအနံၣ်100 200အၢ လီၢ်ခံကတၢၢ်န့ၣ် အဝဲသ့ၣ်က့ၤမၤန့ၢ်က့ၤ က့ၤတုၤလၢကီၢ်တၢ်စံးပာ်န့ၣ် ပှၤခံဂၤလီၤ. ခဲအံၤသနာ်က့န့ၣ် ပှၤလၢကက့ၤတုၤက့ၤလၢကီၢ်သူလ့ၤကီၢ်တၢ်စံးပာ်န့ၣ် ပှၤတအါဘၣ်. ပသ့ၣ်ညါလၢပှၤတအါဘၣ်. အခဲအံၤန့ၣ် ပဝဲပှၤကညီဖိရဲၣ်န့ၣ် ပယီၤလိာ်သးလၢာ်လံ. တုၤလၢပယီၤလိာ်သးဘျီန့ၣ် ကဲထီၣ်ပယီၤလီၤ. အဃိန့ၣ် ယတအဲၣ်ဒိးတဲတၢ်ဘၣ်. ယအဲၣ်ဒိးတဲတၢ်ဘၣ်နာ်က့လၢ ယကွၢ်လၢတၢ်ဂီၤခါဟဲဝဲတဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ် တဂၤဝံၤတဂၤ တၢ်သံကွၢ်န့ၣ် ပဖိပလံၤရဲၣ်န့ၣ် တၢ်ဆိကမိၣ်ဒ့ဒီလၢ ဖုကစၢၢ်မ့ၢ်က့ၤနီၢ်ကီၢ်လၢပှၤကျါ မ့ၢ်မၤသကိးတၢ်ဒီး KNU ဧါ. ဖုကစၢၢ်တမၤသကိးတၢ်ဒီး KNU နီတစဲးဘၣ် တဲလိၤလိၤ. KNU မ့ၢ်တဟဲက့ၤလၢ ကီၢ်သူလ့ၤ government ဘၣ်န့ၣ် လ့ၣ်တက့ၤ ဖုကစၢၢ်တတူၢ်လိာ်ဘၣ်. ဘၣ်ဃးလၢတၢ်ကရၢကရိဂၤန့ၣ် အခဲအံၤန့ၣ် KNU န့ၣ် တူၢ်လိာ်ဝဲဒၣ်လၢ NUG, NUG န့ၣ် ယကတဲသုအဂ့ၢ်ထံၣ် NUG န့ၣ် မ့ၢ်ဝဲဒၣ် လူမျိုးရေးဝါဒစနစ် လီၤ. NUG အတၢ်ဟူးတၢ်ဂဲၤခဲအံၤန့ၣ် ယဲယကွၢ်ဖျါရှဲရှဲလီၤ. ပှၤကွၢ်မ့ၢ်တဖျါန့ၣ် မ့ၢ်ပှၤမဲာ်လၢ အတထံၣ်တၢ်ဘၣ် ပှၤမဲာ်ခံးတရၢလီၤ. အဃိန့ၣ် NUG အတၢ်ဟူးတၢ်ဂဲၤခဲအံၤန့ၣ် ကဲဝဲ လူမျိုးရေးဝါဒ လီၤ. အဝဲသ့ၣ်န့ၣ် တအိးထီၣ် ပြည်နယ် ဘၣ်. နမ့မ့ၢ်လဲၤတၢ်လၢ federal democracy န့ၣ် နကဘၣ်အိးထီၣ်န ပြည်နယ်, နထိန်းချုပ် ဘၣ်တန့ၢ်ဘၣ်. နကလဲၤအိၣ်စံဝဲယါန့ၣ် နအိၣ်စံဝဲတသ့ဘၣ်. အခဲအံၤန့ၣ် တွံၢ်ဝဲထံၣ်ဧါ, အဝဲတွံၢ်ဝဲဒၣ်လၢလဲၤထံၣ်လိာ်သးလၢ Japan ကီၢ်မ့ၢ် ကိးထီၣ်ဝဲဒီးမတဂၤလဲၣ် မတဂၤလဲၣ် မတဂၤလဲၣ် ယတကိးပယၤသုမံၤဘၣ်. ကိးထီၣ်ဝဲဒီး KNU ခိၣ်နၢ်ရၢန့ၣ် အလဲၤ အဃိန့ၣ် လွဲအံၤဒီးလၢ Cambodia နာ်က့ တၢ်အိၣ်ဖှိၣ်ခဲကီးန့ၣ် အဝဲသ့ၣ်နာ်က့ ပှၤကလဲၤတွံၢ်ဃုာ်အီၤ ဟဲလၢကီၢ်အမဲရကၤဒီး NUG တွံၢ်အီၤ NUG ဒီး NLD အတၢ်ရဲၣ်တၢ်ကျဲၤန့ၣ် တခါဃီလီၤ. အဝဲန့ၣ် NLD မၤဝဲ ယဲၢ်နံၣ်ကိးပူၤန့ၣ် ထုးနုာ်ဝဲဒၣ် တပ်မတော် တခုထဲသိးဒံးဧါ. ဖဲဘၣ်န့ၣ်န့ၣ် ကွဲၤထူဝ့ၣ်န့ၣ် တူၢ်လိာ်တၢ်အါမံၤ, ဖုကဒိန့ၣ် တူၢ်လိာ်တၢ်အါမံၤ, ဖဲဘၣ်န့ၣ် စဲးလီၤတၢ်အါမံၤအဃိန့ၣ် ပှၤရၢ်ဟူးတန့ၢ်ဘၣ်. အဃိန့ၣ် ယအဲၣ်ဒိးတဲရှဲဘၣ်က့ၤသုလၢတၢ်ဂ့ၢ်ဝဲန့ၣ်လီၤ. အဃိန့ၣ် ပှၤလၢအလဲၤတၢ်လၢ NUG ရၢန့ၣ်လဲၤ သုတဘၣ်မၤတံာ်တာ်ပ KTLA ကီၢ်သူလ့ၤဘၣ်. ပဝဲပသူၣ်ထီၣ်ဝဲကီၢ်သူလ့ၤ ပ government, ပအိၣ်ဒီးပ government ပအိၣ်ဒီးပသုးမုၢ်ဒိၣ်. အဃိန့ၣ် အခဲအံၤန့ၣ် ပှၤဆီၣ်သနံးပှၤအကပၤကပၤ, တုၤဒၣ်လဲာ်လၢအပတီၢ်လၢ KTLA န့ၣ် အိၣ်သ့ဝဲဒၣ်ဖဲအိၣ်ကြၢးခံလီၤန့ၣ် တၢ်တခါန့ၣ်န့ၣ် ယသ့ၣ်ညါယံာ်လံ. လၢတၢ်လီၢ်အဂၤန့ၣ် အိၣ်ဝဲတသ့ဘၣ်အဃိန့ၣ် မ့ၢ်အိၣ်န့ၣ် တၢ်ကဘၣ်မၤလံာ်မၤပျီန့ၣ် မၤသၢ, သုဆိကမိၣ်ထဲသုကမၤပှၤတဒ်လီၤဒီး ပှၤကမၤသုတဒ်အီၤ သုတသ့ၣ်ညါလီၤသုသးဒုး မၤမၢ်နၤ, မိၢ်ခွါသ့ၣ် တၢ်တခါအံၤန့ၣ် ယဆိကမိၣ်သးယတဲဃုာ်တမုာ်ဘၣ်န့ၣ် အဃိန့ၣ် ခီဖျိလၢယထံၣ်လၢ အဲလ့ဘၢၣ်ဆိအတၢ်တခါအံၤ ပှၤဟဲသံကွၢ်ယၤ တဂၤန့ၣ်အဂၤတဆံဘၣ်အဃိန့ၣ် ယတဲရှဲက့ၤတဂီၤညါအံၤနီၤ. အဃိန့ၣ် ယအဲၣ်ဒိးတဲဒ်လီၤ ဖိသ့ၣ်လံၤသ့ၣ်နီၤ ပဒုးအိၣ်ထီၣ်ကီၢ်သူလ့ၤ, ပဒုးအိၣ်ထီၣ်ကီၢ်သူလ့ၤ government, ပဒုးအိၣ်ထီၣ်ကီၢ်သူလ့ၤဝံၤ ပဒုးအိၣ်ထီၣ်ကီၢ်သူလ့ၤ government တမ့ၢ်တၢ်အသီဘၣ် တၢ်အလီၢ်လံၤလီၤ. မ့ၢ်ပမၤသီထီၣ်က့ၤတၢ်လီၤ. အဃိန့ၣ် ဘၣ်သူၣ်ဆံးသးဂီၤလီၢ်တအိၣ်နီတမံၤဘၣ်. ပဘၣ်ပျံၤပှၤတအိၣ်နီတဂၤစ့ၢ်ကီးဘၣ်. ပမ့ၢ်သ့ၣ်ညါလီၤပသးလၢပကမၤန့ၢ်က့ၤထံမၤန့ၢ်က့ၤကီၢ်, ဒီးပကလဲၤလၢကီၢ်သဘျ့, ပကအိၣ်ဒီးပတၢ်ခွဲးတၢ်ယာ် ဒ်ပှၤတကလုာ်အသိး ပအိၣ်ဒီးထံ သဘျ့ကီၢ်သဘျ့ပအိၣ်ဒီးပထံတက့ကီၢ်တက့က့ၤန့ၣ်, အဃိန့ၣ် ပထံပကီၢ်န့ၣ် မ့ၢ်ဒၣ်ကီၢ်သူလ့ၤကီၢ်လါလီၤ. မ့ၢ်ကီၢ်သူလ့ၤကီၢ်လါလီၤအဃိန့ၣ် ပှၤဝဲဒၣ်န့ၣ် ပှၤဂုာ်ကျဲးစၢး မြောက်ပိုင်း တကပၤန့ၣ် အခဲအံၤန့ၣ် ယမ့ၢ်တဲလၢတၢ်ကတိၤလၢ မြောက်ပိုင်း တကပၤန့ၣ် နမ့ၢ်အီၤလဲၣ်န့ၣ် အခိၣ်နူာ်ဃ့လၢာ်လံ. အခဲအံၤန့ၣ် မ့ၢ်အီၤလဲၣ်အခိၣ်နူာ်တဃ့ဘၣ်န့ၣ် အိၣ်က့ၤဒၣ် အဝဲဒၣ်မတၤဒုလဲၣ် အိၣ်က့ၤဝဲဒၣ်ဖဲ မါတလ့တိုင်းနာ်က့မၤဝဲတန့ၢ်လၢၤဘၣ်. အိၣ်က့ၤဝဲဒၣ် ဧရာဝတီတိုင်း သာယာဝတီတိုင်း တနင်္သာရီတိုင်း တနင်္သာရီတိုင်း ရန်ကုန်တိုင်းလီၤ. ပဲခူးတိုင်းနမးန့ၣ် အခိၣ်နူာ်ဃ့ခဲအံၤ PDF ဖိသ့ၣ်တဖၣ်န့ၣ်ဂဲၤအီၤ, ပဲခူးတိုင်းန့ၣ် ပှၢ်တဃဲး, အိၣ်တီၢ်က့ၤဝဲဒၣ်လၢ ဧရာဝတီတိုင်းတကပၤနာ်က့န့ၣ် ပှၢ်တဃဲးက့လီၤ. အခိၣ်နူာ်ချဲချီလီၤ. အခဲအံၤန့ၣ် လၢ သာယာဝတီတိုင်းတကပၤလီၤ. သာယာဝတီတိုင်းတကပၤန့ၣ် မၤသးလၢပသ့ၣ်မၠီမၠၣ်လၢန့ၣ်တကပၤန့ၣ် ခုၣ်ဒံး လၢအဝဲသ့ၣ်ဂီၢ်န့ၣ် အဃိန့ၣ် ဒီးဝံၤဒီး ရန်ကုန်တိုင်းနီၤ အတၢ်ခုၣ်ဒံး တၢ်လီၢ်တတီၤခံတီၤန့ၣ် လၢပသ့ၣ်ရန်ကုန်ရၢန့ၣ် တၢ်ခုၣ်န့ၢ်အီၤဒံး, အဃိန့ၣ်လၢအခးဃၢၤရၢန့ၣ် တၢ်ဘၣ်အီၤကိၢ်ကိၢ်လၢၤလၢၤလီၤ. ဝံၤဒီး ကရင်ပြည်နယ် အတၢ်ခုၣ်န့ၢ်အီၤဒံး, အဃိန့ၣ် ယအဲၣ်ဒိးတဲသုဒ်န့ၣ်, အဃိန့ၣ်ကွၢ်တၢ်မ့ၢ်ထံ ဖိသ့ၣ်လံၤသ့ၣ် ပဝဲဒၣ်ပသူၣ်ထီၣ်ဆီလီၤက့ၤပကီၢ်အံၤန့ၣ် တမ့ၢ်လၢပကထီဒါက့ၤပပှၤကလုာ်တမ့ၢ်ဘၣ်, ပယူထီၣ်က့ၤပပှၤကလုာ်လၢကုၢ်အလီၢ်ဃီ, ပဝဲဒၣ်ပအိၣ်လၢထံချၢကီၢ်ချၢ ပှၤအိၣ်လၢထံချၢကီၢ်ချၢ ပှၤကဲခိၣ်ကဲနၢ်လၢထံချၢကီၢ်ချၢရၢအံၤ အမ့ၢ်တကမၤဃုာ်တၢ်ဘၣ် အီၣ်ဝဲသ့အိၣ်ဝဲသ့ ဒ်သိးသိးယၤလီၤ. ပဝဲပအိၣ်ဖံပူၤခဲအံၤန့ၣ် ဟံၣ်ရၢအံၤ ပပှ့ၤတိၤလံ, ပအိၣ်အံၤစ့လီၤ. တၢ်ကိၢ်တၢ်ဂီၤတအိၣ်တပှၤနီတမံၤဘၣ်. ဘၣ်ဆၣ်သနာ်က့န့ၣ် ပဘၣ်ဂဲၤလီၤ. ပပှၤကလုာ်ဘၣ်ဖှီၣ်ဘၣ်နး ဘၣ်ကီဘၣ်ခဲ ဘၣ်ဟီၣ်ဘၣ်ယၢၤ သၣ်ဝံၤလီၤဒိ အိၣ်ဒီဒူၣ်ဒံးလၢပထံလီၢ်ကီၢ်ပူၤန့ၣ် လၢပတနၢၣ်ဒၣ်ပဝဲန့ၣ် ပဆှၢလီၤတၢ်မၤဘူၣ်မၤတီၢ်တဘိယူၢ်ဃီလီၤ. တၢ်လီၢ်တတီၤဘၣ်တတီၤ တတီၤဘၣ်တတီၤ. အဃိန့ၣ် ဆိကမိၣ်မ့ၢ်ထံတၢ်သ့ၣ်တဖၣ်န့ၣ် သုကမၤအၢမၤသီတၢ်လၢသုပှၤကလုာ်အကျါ သုယီၤလီၤသုသးလၢသုကမၤအၢက့ၤသုပှၤကလုာ် အခီပညီတအိၣ်ဘၣ်. တၢ်လၢပှၤယီၤလီၤအသးဘျီန့ၣ် ပှၤကဲထီၣ်ဒုၣ်ဒါလီၤ ပယီၤလီၤ ကဲထီၣ်ကီၢ်သူလ့ၤအဒုၣ်ဒါ. အဃိန့ၣ် ကီၢ်သူလ့ၤဖိသ့ၣ် ယအဲၣ်ဒိးတဲ သနာ်က့န့ၣ် တၢ်ဂ့ၢ်ဂီၢ်န့ၣ် အခဲအံၤယိၤကၠီၣ်တဲၣ်ဂီၢ်န့ၣ် အဝဲသ့ၣ်အဲၣ်ဒိးဝဲဒၣ်လၢပှၤ KNLA ဒီး KTLA န့ၣ် ကအိၣ်ဃူအိၣ်ဖိး တဂၤလၢအလီၢ်တဂၤလၢအလီၢ်, သနာ်က့တၢ်ရဲၣ်ဂၤဂီၢ်ဒုး ပကနၣ်ဝဲဒီး တၢ်အိၣ်ဖှိၣ်အံၤဒုးဝံၤလံ. ဘၣ်ဆၣ်သနာ်က့ တကပၤဒီးတကပၤန့ၣ် လံာ်ဟးထီၣ်တအိၣ်နီတဂၤဒံးဘၣ်. ပဝဲနာ်က့ သုးခိၣ်ကျၢၢ်တတဲကျၢၤပှၤတၢ်နီတမံၤဒံးဘၣ်. တၢ်တရဲၣ်ဂီၢ်န့ၣ် ပကဘၣ်အိၣ်ဖှိၣ်က့ၤလၢကမံးတံာ်တၢ်အိၣ်ဖှိၣ်ဒံး. ခီပညီန့ၣ် တၢ်ရဲၣ်တၢ်ကျဲၤတခါဒီးတခါန့ၣ် ကမံးတံာ်တၢ်အိၣ်ဖှိၣ်မ့ၢ်တအိၣ်ဘၣ်ဒီးဝဲန့ၣ် တၢ်လီၤတံၢ်လီၤမံတအိၣ်နီတမံၤဘၣ်. အိၣ်ဒၣ်ထံၣ်လိာ်သးဝံၤဒီးကဝံၤလီၤ. ကန့ၣ်လီၤ ယအဲၣ်ဒိးတဲကျၢၤသုနီၤ. အဃိန့ၣ် ကဘၣ်အိၣ်ဒီးကမံးတံာ်တၢ်အိၣ်ဖှိၣ်ဒံး. အဃိန့ၣ် ယအဲၣ်ဒိးတဲတၢ်ဂ့ၢ်တၢ်ကျိၤန့ၣ် တအါဘၣ်. မ့ၢ်ဒၣ်တၢ်ဂ့ၢ်ဖုၣ်ဖုၣ်ဖိလီၤ. ခီဖျိလၢပှၤတဂၤန့ၣ် ကတိၤအၢကတိၤသီဝဲဒၣ်ပ KTLA ဒီး အဝဲဟံးန့ၢ်ဝဲယတၢ်ဂီၤခိၣ်န့ၣ်ဒီး ဝဲကီဒုး ယံာ်လံယခိးကွၢ်တၢ်အံၤန့ၣ် န့ၢ်တဘျုးလါလံ. သနာ်က့ယတတဲနီတဘျီဘၣ်. ယကွၢ်ကန့ၣ်လီၤ. မ့ၢ်နမၤကဲဆဲးအါလဲၣ် ယကွၢ်ယၤလီၤ. သနာ်က့န့ၣ် ပှၤသ့ၣ်တဖၣ်န့ၣ် အဝဲန့ၣ် အဝဲကဲဝဲဒၣ်ပဒုၣ်ပဒါလီၤတံၢ်လီၤဆဲးန့ၣ်, အဃိန့ၣ် တၢ်လၢပဒုၣ်ပဒါန့ၣ် ဘၣ်ပဒုၣ်ပဒါလီၤ, တဘၣ်ပတံၤပသကိးဘၣ်. အဃိန့ၣ် တၢ်ဂီၤခိၣ်လၢနဟံးန့ၢ်တၢ်ဒီး နတီၣ်ထီၣ်ဒီးနကတိၤအၢကတိၤသီက့ၤ ကီၢ်သူလ့ၤ government ဒီးကီၢ်သူလ့ၤခိၣ်နၢ်သ့ၣ်တဖၣ်န့ၣ်, တၢ်သ့ၣ်တဖၣ်န့ၣ် ဒ်လံၣ်ခဲလၢာ်, နမ့ၢ်တဒ်လံၣ်ဘၣ်န့ၣ် ယကမၤနၤကယီကယီ တုၤနလီၤမၢ်, တဲနၤရှဲရှဲလီၤ. ယဟ့ၣ်နၤ message ဝဲန့ၣ်လီၤ. အဃိန့ၣ် ပဝဲပကီၢ်သူလ့ၤအံၤန့ၣ် တမ့ၢ်လၢ ပှၤဟီၣ်ခိၣ်ဖိဒုးအိၣ်ထီၣ်အီၤတမ့ၢ်ဘၣ်. ပှၤတဂၤခံဂၤဒုးအိၣ်ထီၣ်အီၤတမ့ၢ်ဘၣ်. တၢ်ဟဲလၢထူဟဲလၢယွၤ, ကစၢ်ယွၤကတဲာ်ကတီၤတၢ်တဆီတဆီ, ဒီးယဂဲၤလီၤန့ၢ်တုၤလၢအပတီၢ်လၢအံၤန့ၣ် သုတဘၣ်ဆိကမိၣ်လၢ ပှၤနါစိၤဒုးအိၣ်ထီၣ်တၢ်တဂ့ၤ. အဝဲန့ၣ် သုမ့ၢ်ဆိကမိၣ်လၢပှၤနါစိၤဒုးအိၣ်ထီၣ်တၢ်န့ၣ် လီၢ်ခံကတၢၢ်န့ၣ် ယကဟ့ၣ်သုတၢ်အဒိတခါဘိဘိလီၤ. ကစၢ်ခရံာ် ဖဲအဝဲလၢဟဲလီၤလၢဟီၣ်ခိၣ်အဆၢကတီၢ်န့ၣ် အဝဲကတိၤဒုးနၢ်ဟူဒုးနၢ်ပၢၢ် က့ၤပှၤဟီၣ်ခိၣ်ဖိလၢတၢ်မ့ၢ်တၢ်တီ ဘၣ်ဆၣ်သနာ်က့န့ၣ် ပှၤဖၤရံၤၡဲ စၤဒူၤကဲ သ့ၣ်တဖၣ်န့ၣ် တတူၢ်လိာ်တၢ်နီတဂၤဘၣ်. အဃိန့ၣ် ပှၤဖၤရံၤၡဲ စၤဒူၤကဲ တတူၢ်လိာ် ပှၤရိမ့ၤသ့ၣ်တဖၣ်န့ၣ် တတူၢ်လိာ် အတၢ်ရဲၣ်တၢ်ကျဲၤနီတဂၤ လီၢ်ခံကတၢၢ်န့ၣ် မၤသးဒ်လဲၣ်. ရိမ့ၤအထံကီၢ်န့ၣ် အိၣ်ဒံးခဲကနံၣ် သုတနၢ်ဟူဘၣ်ဘၣ်. လၢလီၢ်ခံန့ၣ် ပှၤ အဝဲ ပှၤဖၤရံၤၡဲ စၤဒူၤကဲန့ၣ် ဘၣ်တၢ်မၤသံမၤဝီ ဖဲတၢ်ဒုးခံဘျီတဘျီန့ၣ် ဟ့ၣ်တလၢာ်ယါ ပှၤကညီလၢအကကွဲၢ် ဒီးအကကွဲၢ်လၢအဆံဒီးဆံအၢ အဃိန့ၣ်နီၤ တၢ်လၢတၢ်ဒဲးဘးန့ၣ် ပယီၤဖိတဲဝဲဒၣ် ဝိၣ်စိၤဒၤ နီၢ်ဘိအမကူနီၤ. အဃိန့ၣ် ယတအဲၣ်ဒိးတဲနၤဒ်န့ၣ်လီၤ အဲလံဘၢၣ်ဆိ နမ့ၢ်မၤထွဲယတၢ်နဲၣ်လီၤဒီးမၤ, နမ့ၢ်တမၤထွဲလီၤယတၢ်နဲၣ်လီၤဘၣ်, ယကမၤနၤကယီကယီတုၤနဖျိး. အဝဲန့ၣ် ရှဲရှဲလီၤ ယဟ့ၣ်နၤ message နီၤ. အဃိန့ၣ် တၢ်ဂ့ၢ်တၢ်ကျိၤလၢအဂုၤအဂၤလီၤတိၢ်လီၤဆီတအိၣ်ဘၣ်. အဝဲ ပအဲၣ်ဒိးလၢပှၤ KNLA ဒီး KTLA ဖီၣ်လီၤစုမၤသကိးတၢ်လီၤ. အဃိန့ၣ် မ့ၢ်တဖီၣ်လီၤစုမၤသကိးတၢ်ဘၣ်ဒီး အိၣ်တဂၤလၢလီၢ်, ပဝဲဒီးပအိၣ်ဒီးပသုးမုၢ်သံၣ်ဘိ ဒီးပကဆီလီၤသး ပကဝဲကၠီဒုဒီးပကရဲၣ်ကျဲၤ. အဃိန့ၣ် အခဲအံၤန့ၣ် ပသ့ၣ်ညါလံတကံလီၤ. အဃိန့ၣ် သုလဲၤတၢ်အနံၣ်70ဘျဲၣ်အံၤ သုပၢဃာ်သုးက့နွံဘ့ၣ်ကီၢ်ရ့ၣ်နွံဘ့ၣ်နာ်က့ သုမၤမတၤဒုမးတန့ၢ်နီတမံၤဘၣ်. Federal ဒီးသုမၤတန့ၢ်ဘၣ်. သုတဲထီၣ်လၢသုကလဲၤလၢ federal unit, federal unit, သုလဲၤလၢ federal ဒီး သုတၢ်တတုၤတီၤနီတကၠိၢ်ဘၣ်. လၢ NLD ကၠိလံ အခဲအံၤသုကမၤကဒီး လၢပတဲသုအီၤဒီး သုတကနၣ်ယဲဘၣ်ဒီး အဃိန့ၣ် ပှၤအိၣ်တဂၤ ယတဲသ့ဝဲန့ၣ် သုမ့ၢ်လီၤကီအံၤ သုထံသုကီၢ်န့ၣ် သုလိၣ်ဒုးတၢ်ဘၣ် ဒိတၢ်ဂီၤခိၣ်န့ၣ် ယထံၣ်လၢပာ်လီၤဝဲဒၣ်လၢကးပလံၣ်တဂၤတဲ လဲၤတဲလၢတၢ်ဟးလီၢ်ခွဲး, ပှၤတွေးခေါ်ဒ်န့ၣ်တရၢန့ၣ် တမ့ၢ်ပှၤကညီအတွေးခေါ်ဘၣ်. အဝဲန့ၣ်မ့ၢ်ဒၣ် ဆၣ်ဖိကီၢ်ဖိလီၤ. ပှၤလၢ အတၢ်နၢ်ပၢၢ်တအိၣ်ဘၣ်လီၤ. အဃိန့ၣ် တဲလၢအဂ့ၢ်တမုာ်ဘၣ်. အဃိန့ၣ် လဲၤတဲလၢတၢ်ဟးလီၢ်ခွဲးဝံၤဂ့ၤမတၤဂ့ၤနာ်က့ ယတခဲသုဘၣ်. ယကတဲသုရှဲရှဲဖိလီၤ. အခဲအံၤန့ၣ် သုမ့ၢ်လီၤကီသုထံသုကီၢ်န့ၣ် ဒိက့ၤတၢ်ဂီၤခိၣ် ပပှၤကညီဒိတၢ်ဂီၤခိၣ်မ့ၢ်ထီၣ်ဘး တကကွဲၢ်ဆူဖီခိၣ်န့ၣ် ညီညီဖိလၢပန့ၢ်က့ၤပထံပကီၢ်တၢ်သဘျ့လီၤ. ပအိၣ်ဒီးပခွဲးပယာ်, ပအိၣ်ဒီးပ ID, ပအိၣ်ဒီး လီၢ်ခံကတၢၢ်န့ၣ် ကအိၣ်က့ၤဒီးပလံာ်ခီကီၢ် လၢအမ့ၢ်ဝဲဒၣ် passport န့ၣ်လီၤ. အဃိန့ၣ် တၢ်ဂ့ၢ်ကီတအိၣ်နီတမံၤဘၣ်. အဃိန့ၣ် ပကမၤသကိး လဲၤသကိး ပလိၣ်ဘၣ် ပမ့ၢ်လိၣ်ဘၣ်ထံလိၣ်ဘၣ်ကီၢ် ဒုး ပဒိတၢ်ဂီၤခိၣ်လီၤ. တၢ်ဂ့ၢ်ကီတအိၣ်ဒီးပှၤနီတမံၤဘၣ်. နာ်က့ဒုး တဲတမံၤတဲတဲ လၢထံလီၢ်ကီၢ်ပူၤဒုး ပှၤအဲၣ်ဒိးဒိတၢ်ဂီၤအိၣ်ဒီဒူၣ်လီၤ. ပှၤဆဲးကျိး တဲယၤ နာ်က့န့ၣ် ယတဲဝဲသ့ၣ်လၢယက့ၤလီၤမ့ၢ်တုၤမးဒီး ဝဲကၠီဒုလီၤ. အဃိန့ၣ် ယကတုၤလီၤတၢ်တၢ်လီၤနီၤ. တနံၣ်ညါအံၤဒုးတုၤလီၤ. အဝဲန့ၣ် တဒ်သိးနံၣ်ပူၤကွံာ်ဘၣ်. တနံၣ်ညါဒုးတုၤ special လီၤ. အဃိန့ၣ် သုတဘၣ်သူၣ်ဟးဂီၤ သးဆံးသးဂီၤ အလီၢ်တအိၣ်နီတမံၤဘၣ်. ပှၤဟဲ comment ရၣ် တၢ်ဘျုးလီၤနီၤ ဖုဒဲးနီၤ ယွၤဆိၣ်ဂ့ၤသုကိးဂၤဒဲး. အဃိန့ၣ် တၢ်ဂ့ၢ်ဂုၤဂၤဒုးလီၤတိၢ်လီၤဆီတအိၣ်ဘၣ်နီၤ ဖုဒဲးနီၤ. အနီၢ်ကီၢ်န့ၣ် ယဟဲတဲရှဲက့ၤတၢ်ဂ့ၢ်တခါလီၤဝံၤဒီး ဘၣ်ဃးလၢ NUG, NUG န့ၣ် မ့ၢ်ဒၣ်လူမျိုးရေးဝါဒလီၤ. အခဲအံၤန့ၣ် အာဏာရှင်မ့ၢ်ပြုတ်န့ၣ် အဝဲသ့ၣ်ကဆီလီၤဝဲဒၣ် လူမျိုးရေးဝါဒလီၤ. မ့ၢ်ဆီလီၤလူမျိုးရေးဝါဒန့ၣ် လဲၤဝဲဒ်သိးဒီး ဦးနုခေတ် လၢညါနီၤ, ပှၤသူစၢ်သးဘီၣ်လၢအတချုးန့ၢ်တၢ်သ့ၣ်တဖၣ်န့ၣ်ဘၣ်ဒီး ခိၣ်န့ၣ်ကနၣ်န့ၣ် လၢ ဦးနုခေတ် လၢညါန့ၣ်ဒီး အဝဲသ့ၣ်ဆီလီၤဝဲဝံၤဒီး ကွၢ်ရဲၣ်ကျဲၤလီၤဝဲ ဆီလီၤခွဲးခးလီၤဝဲ စီမံကိန်း ကရင်ပြည်နယ် မွန်ပြည်နယ် ရှမ်းပြည်နယ် အဝဲ ကချင်ပြည်နယ် ရခိုင်ပြည်နယ် အဆီလီၤဝဲယၤန့ၣ် သနာ်က့န့ၣ် အဝဲကဝီၤဝဲ ကဝီၤတံၢ်ဂၤဝဲ ဘၣ်အိၣ်လၢအသ့ၣ်ဝဲတၢ်ပၢတၢ်ပြးအဖီလာ်ခဲလၢာ်လီၤ. အဝဲအံၤန့ၣ် တဂီၤညါအံၤ ယသိးထီၣ်ဆံဝါဒီး ဆ့ တၢ်ပနီၣ်ဝဲအံၤန့ၣ် ခါဆူညါ သုကထံၣ်ဘၣ်လၢ ကီၢ် လၢပှၤကညီဖိအိၣ်သ့ၣ်တဖၣ်အလီၢ် ကီၢ်မတၤဒုးတဲပျးသုဘၣ်, ကီၢ်ပူၤ သုးမုၢ်ဒိၣ် တၢ်ဒုးပျီပူၤသုကထံၣ်ဘၣ်ဆ့ဝဲအံၤသ့နီၤ, အဝဲအံၤ ဆ့ဝဲအံၤဟဲဝဲဒၣ် ဆ့တၢ်ပနီၣ်, ယကတဲသုရှဲရှဲဝဲလီၤ, အဝဲတၢ်ပနီၣ် ပှၤလၢအသိးထီၣ် တၢ်ပနီၣ်ဆ့ဝဲအံၤလံဒ်န့ၣ် အဝဲန့ၣ်နဘၣ်သ့ၣ်ညါလၢပှၤကညီဖိလီၤ. ပှၤတသံကွၢ်တၢ်နီတမံၤလၢၤဘၣ်. ဆ့လၢအပာ်လံာ်ပာ်ကၠါ ပာ်လံာ်ပာ်ကီလၢအဂၤ အဝဲန့ၣ် အတဘျးစဲလိာ်သးလၢၤဘၣ်. အဃိန့ၣ် ယအဲၣ်ဒိးတဲသုဒ်န့ၣ်လီၤ. ခါဆူညါဆ့ဝဲအံၤန့ၣ် လၢတၢ်ဆါဟံၣ်ပူၤ လၢကၠိပူၤ ဝ့ၢ်ထါရၢန့ၣ်ကဘၣ် ဖဲအထီၣ်တၢ်မၤဆၢကတီၢ်န့ၣ် ကဘၣ်သိးဝဲကိးဂၤဒဲး. အဃိန့ၣ် ယအဲၣ်ဒိးတဲကျၢၤသုဒ်န့ၣ်, အဃိန့ၣ် တဂီၤညါအံၤ ယကတဲသကိးတၢ်ဒီးသုပှဲၤလီၤ. တၢ်ဂ့ၢ်ဂုၤဂၤတအိၣ်နီတမံၤဘၣ်. အဃိန့ၣ် တၢ်ခဲလၢာ်ခဲဆ့န့ၣ် တၢ်ခဲလၢာ်ခဲဆ့န့ၣ် တီၤလီၤသးတဒံတဂ့ၤ, ယအဲၣ်ဒိးတဲ တၢ်ခဲလၢာ်ခဲဆ့န့ၣ် တီၤလီၤသးတဒံတဂ့ၤ. ဟ့ၣ် KTLA ယကမၤလၢအပျိာ်လီၤ. ဆိကမိၣ်ယၤန့ၣ်တဂ့ၤ. သုမ့ၢ်ကမၤပှၤလၢအပျိာ်န့ၣ် ပှၤဝဲနာ်က့ပှၤကဒီသဒၢလီၤပှၤသးလီၤ. ဟ့ၣ်ပှၤတဂၤကမၤယၤဒုး ယကဘၣ်မၤအီၤက့ၤလီၤ. တၢ်န့ၣ် အဃိန့ၣ် တီၤထဲပှၤတဒံတဂ့ၤ. မ့ၢ်အီၤလဲၤ အာဏာရှင်အပဒိၣ် လၢန့ၣ်ဝ့ကၠိဝဲတီၤဝဲဒ်န့ၣ် လၢန့ၣ်ဝ့စါယိၣ်ကၠိန့ၣ် အဝဲဒၣ် တီၤဝဲဒ်န့ၣ် ကမၤပှၤတဒံလဲၣ်လဲၣ်လီၤ. ပှၤကမၤဒံအီၤတသ့ၣ်ညါဘၣ်. အဃိန့ၣ် ခဲအံၤမၤသးလဲၣ်. ခီဖျိလၢကမၤပှၤတဒံလဲၣ်လဲၣ်န့ၣ် ပှၤမၤတဒံ အဝဲ နဒွးဘၣ်လီၤမ့ၢ်ဧါ. အဃိန့ၣ် ဒ်န့ၣ်စ့ၢ်ကီး နကွၢ်မဟါကီး သုးက့လွံၢ်လဲၤခးဝဲဒၣ် သုးဒ့တၢ သုးခိၣ်အဲၣ်ခွံတၢ်လီၢ် အဝဲဒၣ် ပိာ်စၢ်လိက့ၤလီၤအိၣ်ဝဲန့ၣ် လဲၤခးဝဲဘၣ်န့ၣ်ဘျီ လၢခံက့ၤတနံၤခံနံၤ ဖိသၣ်ဒီးကၠိကဒါက့ၤ အန့ၣ်နမၤပှၤတဒံန့ၢ်တဖျၢၣ်ခံဖျၢၣ်ဒီး ပှၤမၤက့ၤဒံ လၢဆံခံဆံ တၢ်ဝဲန့ၣ် အဘၣ်မတၤတဂၤလီၤ. အဃိန့ၣ် တၢ်လၢနမၤပှၤတဒံန့ၣ် ပှၤမၤန့ၣ်တဒံလီၤန့ၣ် ယအဲၣ်ဒိးတဲယၤလီၤ. အိၣ်ဃူအိၣ်ဖိးန့ၣ် ဂ့ၤဒိၣ်န့ၢ်ဒံး တၢ်ကူၣ်အၢလိာ်သးဒံး အဃိန့ၣ် ပတဲလီၤပသးဒီးကနၣ်လိာ်သး, ယအဲၣ်ဒိးတဲကန့ၣ်လီၤမ့ၢ်နီၤ. တၢ်ဘျုးလီၤ. ယွၤဆိၣ်ဂ့ၤဘၣ်ယပှၤကလုာ်လၢဟဲဒိကနၣ်တၢ်သ့ၣ်တဖၣ်ခဲလၢာ်နီၤ. အိၣ်ဆူၣ်အိၣ်ချ့ ယွၤဆိၣ်ဂ့ၤသုကိးဂၤဒဲး. တၢ်ဘျုးဒိၣ်မးဖုဒဲး. တၢ်တခါမ့ၢ်ယကလဲၤဘၣ်လဲၤဆီၣ်က့ၤဖဲလဲၣ်နၤ, ယမ့ၢ်ဆီၣ်မ့ၢ်အဝဲကလီၤမၢ်ညီ, လီၤမၢ်ဝဲဒီး, ပှၤဒီး ဆီၣ်က့ၤ